ပမ့ၢ်တဲခဲခဲအံၤဘၣ်နီၤ, တၢ်ဒုးတၢ်ယၤ ဒီးတၢ်ခးလိာ်သးန့ၣ် အိၣ်တ့ၢ်လၢအပူၤကွံာ်လံ, အိၣ်တ့ၢ်လၢအပူၤကွံာ် အနံၣ်တဖၣ်အနံၣ်လံ, မ့ၢ်ဧါ. တၢ်ဒုးတၢ်ယၤတၢ်ထီဒုၣ်ဒါန့ၣ် တအိၣ်ခဲခဲအံၤဘၣ်နီၤ, အိၣ်တ့ၢ်အသးလၢအပူၤကွံာ်န့ၣ်လံနီၤ. တၢ်လၢ တၢ်ဒုးတၢ်ယၤနာ်က့န့ၣ် ကဆဲးအိၣ်ဒံးခါဆူညါလီၤ. ပမ့ၢ်ကဲပှၤခရံာ်ဖိန့ၣ် တၢ်ဒုးတၢ်ယၤ တၢ်ထီဒုၣ်ဒါန့ၣ်နီၤ, ကအိၣ်ဒံးတၢ်ဒုးလၢကစၢ်ခရံာ်ဟဲက့ၤလီၤမ့ၢ်နီၤ, ဘၣ်ဟးဆှဲးအီၤတသ့ဘၣ်. တၢ်ကဘၣ်မၤသးဒီးကဘၣ်မၤသးလီၤနီၤ, မ့ၢ်အဒီပုၢ်ဝဲၢ်သ့ၣ်, ထဲတမံၤအီၤန့ၣ် ပကဘၣ်ကွၢ်ဆၢၣ်မဲာ်အီၤဒ်လဲၣ်, မ့ၢ်နီၤ, ပကဘၣ်အိၣ်ဒီး wisdom, တၢ်ကူၣ်တၢ်ဆး, တၢ်သ့ၣ်ညါ, မ့ၢ်နီၤ, လၢပက handle အီၤ, လၢပကွၢ်ဆၢၣ်မဲာ်အီၤဒ်လဲၣ်, ပကမၤအီၤဒ်လဲၣ်, မ့ၢ်ဧါ. အဃိန့ၣ် ခဲခဲအံၤန့ၣ် ဒ်ပသ့ၣ်ညါတ့ၢ်အသိးလီၤ သုးက့ 4, 1 2 3 4 5 6 7 8 အိၣ်ဖဲလဲၣ်သ့ၣ်ညါဘၣ်နီၤ. အဝဲန့ၣ်ဒုး တၢ်ဒုးတၢ်ယၤတၢ်ထီဒါဒုးအိၣ်လၢတၢ်လီၢ်ကိးပူၤဒဲးလီၤ လၢပထံပကီၢ်န့ၣ်, မ့ၢ်ဧါ. တၢ်လၢပကဒုးသ့ၣ်ညါလီၤပသးဟီန့ၣ်နီၤ, ပမ့ၢ်ပှၤကညီကဒဲကဒဲလီၤ. အလီၢ်အိၣ်လၢ ပကဘၣ်ကတိၤဒိၣ်သကိးလိာ်ပသး, ဘၣ်လုၢ်ဘၣ်ပှ့ၤလိာ်ပသးကဒဲကဒဲ, တိစၢၤမၤစၢၤလိာ်သးကဒဲကဒဲ, မ့ၢ်နီၤ. လီၤလီၤဆီဒၣ်တၢ်ပှၤလၢအိၣ်လၢထံချၢကီၢ်ချၢန့ၣ်မ့ၢ်နီၤ, တမ့ၢ်ထဲအသွဲန့ၣ် တဲလီၤတၢ်သ့တမံၤဘၣ်. အသွဲတၢ်ဆီၣ်ထွဲမၤစၢၤက့ၤအပှၤကလုာ်တၢ်လီၢ်ခံနာ်က့န့ၣ် အိၣ်စ့ၢ်ကီးလီၤ ဒီးအိၣ်ဒီဒူၣ်ကလီၤ. မ့ၢ်စ့ၢ်ကီးဝဲဒၣ်တၢ်ဘျုးတၢ်ဖှိၣ်တနီၤနီၤလီၤ. တမ့ၢ်ခဲလၢာ်ခဲဆ့ဘၣ်ဆၣ်သနာ်က့န့ၣ်မ့ၢ်နီၤ, မ့ၢ်တလၢတပှဲၤဘၣ်ဆၣ်သနာ်က့န့ၣ်, အဃိန့ၣ် သးဟးဂီၤလီၤတအိၣ်ဘၣ်. ခဲအံၤ ထံၣ်လီၤ video ပှၤပာ်လီၤ ပှၤဃ့ၢ်လံနီၤ, ပှၤသုးလီၢ်သုးကျဲ, ဘၣ်ဃ့ၢ်ဘၣ်စံၣ်သဝီဖိဒုး, မ့ၢ်တၢ်ဒုးတၢ်ယၤမ့ၢ်အိၣ်ထီၣ်, အဃိန့ၣ်ဒီး ပမ့ၢ်တဲဒ်လဲၣ်, လၢတၢ်ဘၣ်ဒိဘၣ်ထံး တၢ်ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်န့ၣ် ပဟဲတုၤဘၣ်လၢထံချၢကီၢ်ချၢလီၤ. အဃိန့ၣ် ပသးပ့ၤနီၣ်တသ့ဘၣ်. မ့ၢ်ပဖိပလံၤဒုးတသ့ၣ်ညါဝဲဘၣ်နီၤ, အိၣ်ဖျဲၣ်ဖဲအံၤဒုး ပဖိသ့ၣ်တဖၣ်ညါန့ၣ် အနီၢ်ဆံးန့ၣ် အသးတသ့ၣ်ညါဘၣ်နီၤ, ဟဲတုၤဝဲထံချၢကီၢ်ချၢဝဲန့ၣ် ပဘၣ်ကွၢ်ဆၢၣ်မဲာ်မနုၤလဲၣ်န့ၣ်, မ့ၢ်ပဝဲဒုး ပနီၢ်ဆံးဆံးခါဒုး ပတိၢ်နီၣ်နံၣ်လီၤမ့ၢ်နီၤ, ပဃ့ၢ်ပစံၣ်ဝဲန့ၣ် ကျိသီၣ်လၢအံၤလၢန့ၣ်, အဃိန့ၣ် ပတသးပ့ၤနီၣ်ဘၣ်နီၤ, ဒီးတၢ်ခွဲးတၢ်ယာ်လၢအိၣ်ဒီးပှၤလၢပဟဲတုၤလၢထံချၢကီၢ်ချၢဒီး ဖဲအသ့ဖဲအန့ၣ်ဒီး ပဂုာ်ကျဲးစၢး ဂဲၤလိာ်မၤသကိး မ့ၢ်နီၤ, လၢ ဒီပုၢ်ဝဲၢ်သ့ၣ်တဖၣ်ညါလၢအိၣ်လီၤတဲာ်တၢ်လီၢ်ခံမ့ၢ်နီၤ, အဝဲ ပမၤစၢၤသ့ဒ်လဲၣ်ဒုး တဆံးတက့ၢ် တဂၤတကဲး တဂၤတကဲး မ့ၢ်နီၤ, ခဲခဲအံၤဒုး တၢ်ဒုးတၢ်ယၤမ့ၢ်အိၣ်ဒီးဒုးန့ၣ်ဒီး ပမ့ၢ်တဲန့ၣ် တၢ်လိၣ်တၢ်လဲၤသ့ၣ်ကအါထီၣ်လီၤနီၤ. Hello, good morning, good morning, good morning, ဂီၤလၢဂ့ၤ ဂီၤလၢဂ့ၤ. ပမ့ၢ်တဲဒ်လဲၣ်န့ၣ် ပကွၢ်ဝဲဒၣ်က့ၤတၢ်အိၣ်သးဟီန့ၣ်နီၤ, ပကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အိၣ်သးဒ်လဲၣ်န့ၣ် အဝဲ ပထံၣ်လီၤ ပသုးမုၢ်ဒိၣ်န့ၣ်မ့ၢ်နီၤ, KTLA မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤန့ၣ် မ့ၢ်ဝဲဒၣ်ပပှၤကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤ မ့ၢ်နီၤ. တချုးလၢယတဲ တၢ်ကွၢ်ဆၢၣ်မဲာ်ဒံးဘၣ်န့ၣ် ယအဲၣ်ဒိးတဲ တၢ်ပညိၣ်ကွၢ်စိမ့ၢ်နီၤ, လၢယနၢ်ပၢၢ် ဒီးယအဲၣ်ဒိးဒုးသ့ၣ်ညါသကိးလိာ်ပသးန့ၣ် မ့ၢ်နီၤ, လၢပပှၤကလုာ်ဒူၣ်ဖီၣ်စုကဝဲၤန့ၣ်မ့ၢ်နီၤ, ဒ်သိးကမ့ၢ်က့ၤတၢ်တမံၤဃီကသ့အဂီၢ်န့ၣ် ပတၢ်ပညိၣ်ကွၢ်စိန့ၣ်မ့ၢ်ဝဲဒၣ် ပထံသဘျ့ကီၢ်သဘျ့န့ၣ်လီၤ. ပကဲခိၣ်နၢ်သ့ၣ်တဖၣ်ညါလၢတၢ်ထီကတၢၢ်န့ၣ်နီၤ. Here, good evening. Okay. ပတၢ်ပညိၣ်ကွၢ်စိတၢ်ထီကတၢၢ်န့ၣ်မ့ၢ်ဝဲဒၣ် ပထံပကီၢ်, ပထံပကီၢ်မ့ၢ်န့ၢ်ဘၣ်န့ၣ် ပပှၤကလုာ်န့ၣ် ကိးဒီးတၢ်သဘျ့လီၤမ့ၢ်နီၤ. ပထံပကီၢ်န့ၣ် ဒ်သိးယတဲတ့ၢ်လီၤ, အိၣ်ဝဲဒၣ် federalism ဒီး independence. အဃိန့ၣ် ပကဲခိၣ်နၢ်န့ၣ် ပကဘၣ်ဒုးဘိးဘၣ်ရၤလီၤက့ၤ ပထံဖိကီၢ်ဖိ ပပှၤကလုာ်ပှၤကညီရှဲရှဲ ဖျိဖျိဖျါဖျါလီၤ. ပအဲၣ်ဒိးပထံပကီၢ် ပဆီလီၤအီၤသ့, ပဆီလီၤအီၤန့ၣ် ပမၤအီၤန့ၣ် ပအိၣ်သ့စ့ၢ်ကီးဒီးပထံပကီၢ် လၢအမ့ၢ်ဝဲဒၣ်ပတၢ်န့ၢ်သါန့ၣ်လီၤ. ပပှၤကလုာ်ပှၤကညီန့ၣ် ပတမ့ၢ်ပှၤဟးဃုမံဟးဖျိးဘၣ်. မ့ၢ်နီၤ ပအိၣ်သ့စ့ၢ်ကီးဒီးပထံပကီၢ်ပလီၢ်ပကျဲလီၤ. အိၣ်ဒၣ်လၢ ပတၢ်ကွၢ်ဆၢၣ်မဲာ် ပတၢ်ဂံၢ်စၢ်ဘါစၢ် အဃိန့ၣ် ပထံပကီၢ်လီၤမၢ် ပပှၤကလုာ်ဃ့ၢ်မှံဟးဖျိး အဃိန့ၣ် ဆံးခါလဲၣ် ဆံးယံာ်လဲၣ် ပကမၤန့ၢ်က့ၤပထံပကီၢ် ပတၢ်သဘျ့ ပကဆဲးမၤဒံးဧါ. မ့ၢ်နီၤ အဃိန့ၣ် အိၣ်ဒၣ်လၢပခိၣ်နၢ်သုးမုၢ်သံၣ်ဘိ ပဝဲဒၣ်ပှၤကညီကိးဂၤဒဲး ပသးပူၤတဂၤဒီးတဂၤလီၤမ့ၢ်ဧါ. ယနၢ်ပၢၢ် ပလၢပခိၣ်နၢ်အကျါတနီၤနီၤန့ၣ် အဲၣ်ဒိးက့ၤထံကီၢ်န့ၣ် တမ့ၢ်ဝဲဒၣ်လၢပှၤကညီကီၢ်သူလ့ၤအထံအကီၢ်ဘၣ်. မ့ၢ်ဝဲဒၣ်လၢကီၢ်ပယီၤ federalism ဒီးဂ့ၤကလီ မ့ၢ်နီၤ အခီပညီန့ၣ် မ့ၢ်ကီၢ်ပယီၤတဘ့ၣ်ဃီ ဘၣ်ဆၣ် မၤန့ၢ်ဝဲဒၣ် ပှၤကညီအကီၢ်ဆၣ် လၢအတၢ်ပၢတၢ်ပြးသးဒၣ်ဝဲအဂီၢ် နာ်က့န့ၣ် အိၣ်လၢပယီၤတၢ်ပၢတၢ်ပြးဖီလာ် ဒီးမုၢ်တနံၤလၢပပှၤကလုာ်ပှၤကညီမ့ၢ်ကူၣ်ဘၣ်ကူၣ်သ့ မ့ၢ်ဖျဲး မ့ၢ်ဘၣ် မ့ၢ်ဂ့ၤ မ့ၢ်ကျၢၤ တိၢ်ဒီးမ့ၢ်ဖျိန့ၣ်နီၤ ကပၢဘၣ်ထံပၢဘၣ်ကီၢ် ပၢဘၣ်ကီၢ်ပယီၤဒီတဘ့ၣ်ညါ မ့ၢ်ဧါ, ပၢဘၣ်ကီၢ်ပယီၤဒီတဘ့ၣ်ညါ တမ့ၢ်ထဲကီၢ်ပယီၤ ပှၤကညီကီၢ်ဆၣ်ဘၣ်, ကီၢ်ဆၣ်ဘၣ်, အတၢ်ထံၣ်န့ၣ်မး ခိၣ်နၢ်သ့ၣ်တဖၣ်ညါန့ၣ် ဒီးအဂ့ၤလီၤ, မ့ၢ်ကဲဒီး မ့ၢ်လၢပှဲၤဒီးဂ့ၤလီၤမး, နာ်က့တညီဘၣ်, ဘၣ်မနုၤအဃိလဲၣ်, ထဲဒၣ် ကလုာ်ဒူၣ်ပယီၤ ဒိၣ်စိဒိၣ်ကမီၤန့ၣ် ဟံးစိဟံးကမီၤန့ၣ် ပတဲတဂ့ၤ PDF ခဲခဲအံၤအိၣ်ထီၣ် democracy ဒီး communist ဂ့ၤဂုာ်လိာ်သးဒ်န့ၣ်, အဃိန့ၣ် ရှုံး မၤန့ၢ်က့ၤကီၢ်သူလ့ၤ, မၤန့ၢ်က့ၤတၢ်ထံသဘျ့ကီၢ်သဘျ့, ပၢဒီးကစၢ်ဒၣ်ဒၣ်ဝဲ, ဟ့ၣ်လီၤက့ၤတၢ်သဘျ့လၢပှၤကလုာ်ပှၤကညီကိးဂၤဒဲး, အိၣ်သ့အီသ့လၢဖံးတက့ၤမၤသ့, ခံထံၣ်လီၤ, တၢ်ဂ့ၢ်ခိၣ်တီန့ၣ် independence ကီၢ်သဘျ့, a nation, ပှၤကညီအကီၢ် နဒုးအိၣ်ဒီးတစဲးခံဒံးဘၣ်. ခံဟီန့ၣ် federalism မၤလၢပှဲၤထီၣ်က့ၤကီၢ်ပယီၤ အတၢ်အထံအကီၢ် အက့ၢ်အဂီၤလၢမ့ၢ်ဝဲဒၣ်စၢဖှိၣ်ကလုာ်ဒူၣ်, စၢဖှိၣ်ကီၢ်စဲၣ်ကိးဘ့ၣ်ဒဲး, သုကကိးလၢ federalism သ့ သုကတဲဒ်လဲၣ်သ့, မ့ၢ်ဧါ. အဃိန့ၣ် ပှၤကညီန့ၣ် အိၣ်ဆၢထၢၣ်ဝဲဒၣ်ခံဒူၣ်လီၤ. ခဲခဲအံၤန့ၣ် ဒုးန့ၢ်ထံဒုးန့ၢ်ကီၢ် လၢမ့ၢ်ဝဲဒၣ်ပှၤကညီအကီၢ် အထံအကီၢ်, ခံ ဒုးန့ၢ်က့ၤ ပှၤကလုာ်အတၢ်သဘျ့ ဒီးအတၢ်ဒီသဒၢလိာ်သး အဘူၣ်အတီၢ် ဒ်သိးကကဲထီၣ်ကီၢ်ပယီၤ ကဲ, ဘၣ်လံပှဲၤန့ၣ်လီၤ. ကတဲက့ၤလၢ တၢ်ကွၢ်ဆၢၣ်မဲာ် လၢ ဆၢကတီၢ်ခဲခဲအံၤန့ၣ် ပကွၢ်လီၤတၢ်အိၣ်သးန့ၣ်မ့ၢ်နီၤ, ပသုးမုၢ်သံၣ်ဘိသ့ၣ်တဖၣ်ညါ ဟးစိာ်ဒီးခီၣ်လၢကျဲမုၢ်ခိၣ်လီၤနီၤ. တၢ်လိၣ်တၢ်လဲၤသ့ၣ်တဖၣ်အိၣ်ဖးအါညါ, ပကွၢ်ဝဲဒၣ်ထံဂုၤကီၢ်ဂၤန့ၣ် တၢ်လၢထံကီၢ်တဘ့ၣ်တဘ့ၣ်န့ၣ် အကျိၣ်အစ့အဘူၣ်အတီၢ်န့ၣ် ပမ့ၢ်တဲတနံၣ်ဒီးတနံၣ်န့ၣ် လဲၤလၢတၢ်စုကဝဲၤ လဲၤလၢတၢ်ဒီသဒၢဝဲဒၣ်ထံကီၢ်လၢအမ့ၢ်ဝဲဒၣ်သုးမုၢ်သံၣ်ဘိ military မ့ၢ်နီၤ, ဒီဒူၣ်ညါလီၤ. အလီၢ်အိၣ်လၢကဘၣ်လဲၤဝဲ, ဘၣ်မနုၤဃိ ထံကီၢ်တဘ့ၣ်ဒီးတဘ့ၣ်န့ၣ် တၢ်ဒီသဒၢလိာ်သးကဘၣ်အိၣ် ထံကီၢ်တဘ့ၣ်ဒီးတဘ့ၣ်န့ၣ် ကဘၣ်အိၣ်ဒီးအသုးမုၢ်သံၣ်ဘိ လၢကဘၣ်ဒီသဒၢဝဲဒၣ်အထံဖိကီၢ်ဖိဒီး ဒီသဒၢဝဲဒၣ်အထံအကီၢ်န့ၣ်, အဃိန့ၣ် အဘူၣ်အတီၢ်လၢအထံဖိကီၢ်ဖိမၤန့ၢ် tax သွဲသ့ၣ်တဖၣ်ညါန့ၣ် လဲၤလၢ military သုး မ့ၢ်နီၤ တခီပၤန့ၣ် ဒီဒူၣ်လီၤ. ဒီးကျိၣ်ဒီးစ့န့ၣ် ဒီးထံကီၢ်တနီၤနီၤဒ်သိးယိၤကီၢ်န့ၣ် အိၣ်ဒီး တၢ်ဖိတၢ်လံၤလၢတၢ်ဒုးတၢ်ယၤတၢ်ဖိတၢ်လံၤ တၢ်စုကဝဲၤသ့ၣ်တဖၣ်န့ၣ် ဒီးဆါဝဲဒၣ် တဲလၢယိၤကီၢ်န့ၣ် အမဲရကၤန့ၣ်က့န့ၣ် ဆါကျိဆါကျါသ့ၣ်မ့ၢ်နီၤ တၢ်စုကဝဲၤသ့ၣ် ဒုးအိၣ်ဒီးစုကဝဲၤဒီးဆါလိာ်သး တၢ်ခွဲးတၢ်ယာ်လၢပှ့ၤဆါလိာ်သးသ့ မ့ၢ်ကဲသုးန့ၣ် မ့ၢ်ကဲထံကီၢ်တဘ့ၣ်လၢတၢ်ပာ်ပနီၣ်န့ၣ် ပဝဲဒၣ်ပှၤကညီဒုး ပထံပကီၢ်တအိၣ်ဘၣ်. အဃိန့ၣ် တၢ်ပာ်ပနီၣ်ပှၤတသ့ဘၣ်, တတယါဝံၤဘၣ်မ့ၢ်နီၤ. တဘၣ်တၢ်ဘျုးတၢ်သိၣ်တၢ်သီဘၣ်အဃိန့ၣ် ပဟံးန့ၢ်အိၣ်ဒီးတၢ်ခွဲးတၢ်ယာ်လၢပကပှ့ၤဝဲဒၣ်ကျိ တၢ်စုကဝဲၤသ့ၣ်တဖၣ်ညါ လိၤလိၤဖျိဖျိဖျါဖျါတသ့ဘၣ်. အဃိန့ၣ် ခဲခဲအံၤ တၢ်ဆၢကတီၢ်ဘၣ်ဒ်လၢပကဘၣ်ပာ်ဖျါထီၣ်ပသး ဖျိဖျိဖျါဖျါ ရှဲရှဲလီၤလီၤ ဆီဒၣ်ပခိၣ် ပသုးခိၣ်ကျၢၢ်မ့ၢ်ဂ့ၤ, ပခိၣ်ပနၢ်လၢအဒိၣ်အထီကတၢၢ်မ့ၢ်ဂ့ၤ, ပာ်ဖျါထီၣ်က့ၤပသး ပမ့ၢ်ပှၤကလုာ်ပှၤကညီတဒူၣ် ပဖီၣ်ထီၣ်စုကဝဲၤဝံၤန့ၣ် တမ့ၢ်လၢပမၤတၢထီၣ်တၢလီၤတၢ်ဘၣ်, ပပူလီၤတၢ်ဘၣ်. ပဖီၣ်ထီၣ်စုကဝဲၤန့ၣ်မ့ၢ်လၢ ပကဒီသဒၢလီၤပသး, ပကဒီသဒၢပထံပကီၢ်, ပကဒုးန့ၢ်ပထံပကီၢ်, ပာ်ဖျါထီၣ်ပသးဟီ, ပာ်ခူသူၣ်သုသးတဂ့ၤ. ပှၤကွၢ်လီၤပှၤ, ပှၤထံၣ်ပသုးမုၢ်, ပှၤထံၣ်လီၤပှၤပသုးမုၢ်သံၣ်ဘိန့ၣ် ပှၤသ့ၣ်ညါလီၤ. သုကတဲလီၤသုသးလၢသုအိၣ်ဒီးသုးမုၢ်သံၣ်ဘိ ပှၤတထံၣ်သုဘၣ်, ပှၤတမၤဃုာ်သုဘၣ်. သုအိၣ်လၢတၢ်ခံးကျါန့ၣ်, သုအိၣ်လၢတၢ်ခဲကျါန့ၣ်, အဃိန့ၣ် ပာ်ဖျါထီၣ်က့ၤသး ဟးထီၣ်လၢခဲကျါ, တၢ်ဆၢကတီၢ်ခဲအံၤန့ၣ် social media, video camera အိၣ်ပာ်လီၤ, YouTube မ့ၢ်ဂ့ၤ, Facebook မ့ၢ်ဂ့ၤ, video မ့ၢ်ဂ့ၤ, share နီၤလီၤသး တုၤလၢဟီၣ်ခိၣ်ဝးဝး မ့ၢ်နီၤ, ပဘူၣ်ပတီၢ်န့ၣ်မ့ၢ် ဂ့ၤမ့ၢ်ဂ့ၤ ဖှီၣ်မ့ၢ်ဂ့ၤ, မ့ၢ်နီၤ, အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤန့ၣ် တၢ်မ့ၢ်တၢ်တီန့ၣ် ပဘၣ်ပာ်ဖျါထီၣ်အီၤလီၤ. ပပာ်ခူသူၣ်အီၤတသ့ဘၣ်. ပမ့ၢ်ဖှီၣ်ဒီးဘၣ်တဲလၢပဖှီၣ်လီၤ. ပမ့ၢ်အိၣ်ဒီးပဘၣ်တဲလၢပအိၣ်လီၤ. အဝဲန့ၣ်တၢ်မ့ၢ်တၢ်တီ, တၢ်ပာ်ဖျါသး, တၢ်တထံၣ်, ခဲအံၤန့ၣ် ပထံၣ်လံ, ပသုးမုၢ်သံၣ်ဘိသ့ၣ်တဖၣ်န့ၣ် ဟးစိာ်ဒီးခီၣ်, အကျိသ့ၣ်အကျါသ့ၣ်တလၢတပှဲၤဘၣ်, အစုကဝဲၤသ့ၣ်တလၢတပှဲၤဘၣ်, ကသံၣ်ကသီသ့ၣ်, ကျိဖးဒိၣ်သ့ၣ်, မီထိၣ်ကါလၢသုးသူသ့ၣ်တဖၣ်ညါန့ၣ် တအိၣ်ဘၣ်. မ့ၢ်ဧါ, ကလဲၤတၢ်လီၢ်တတီၤတတီၤန့ၣ် ကဘၣ်ဟးစိာ်ဒီးခီၣ်ဖးယံၤ, လီၤဘှံးလီၤတီၤ, ဆ့ကၤထးသ့ၣ်, ခိၣ်ဖျီၣ်သ့ၣ်, တၢ်အိၣ်တၢ်ယၢၤန့ၣ် တလၢတပှဲၤဘၣ်. မ့ၢ်နီၤ, မ့ၢ်ထိၣ်သတြီၤဒီး ထံကီၢ်ဂၤ အသုးမုၢ်သံၣ်ဘိန့ၣ် အ military အတၢ်အိၣ်တၢ်ယၢၤန့ၣ် ပညါဒ် နာ်သက့န့ၣ် ပသးတဟးဂီၤဘၣ်. ဘၣ်မနုၤဃိလဲၣ်န့ၣ် ပမ့ၢ်အိၣ်ဒီးတၢ်အဲၣ်ထံအဲၣ်ကီၢ်အဲၣ်ပှၤကလုာ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. အလုၢ်ဒိၣ်ပှ့ၤဒိၣ်န့ၢ်ဒံး တၢ်စုကဝဲၤ, အလုၢ်ဒိၣ်ပှ့ၤဒိၣ်န့ၢ်ဒံး မီထိၣ်ကါလၢသုးသူသ့ၣ်တဖၣ်ညါ, လၢ BGF သ့ၣ်တဖၣ်ညါ, မ့ၢ်နီၤ, အမီၤဆံသူးဟ့ၣ်လီၤအသွဲန့ၣ်, မ့ၢ်နီၤ, ပတၢ်အဲၣ်ထံအဲၣ်ကီၢ်တၢ်တီတၢ်လိၤန့ၣ် လုၢ်ဒိၣ်ပှ့ၤဒိၣ်န့ၢ်ဝဲတၢ်ဝဲန့ၣ်ဒံး, မ့ၢ်နီၤ, မုၢ်တနံၤလၢ ပတၢ်အဲၣ်ထံအဲၣ်ကီၢ် လၢပသူၣ်ကံၢ်သးလဲသးသဟီၣ်ဝံၤန့ၣ်, မ့ၢ်နီၤ, မ့ၢ်တုၤလၢတၢ်လၢတၢ်ပှဲၤန့ၣ်နီၤ, နမီထိၣ်မ့ၢ်ဂ့ၤ, နကါမ့ၢ်ဂ့ၤ, နဟံၣ်မ့ၢ်ဂ့ၤ, နတၢ်မ့ၢ်ဂ့ၤ, နစံးဘီယ့မ့ၢ်ဂ့ၤ, နကျိၣ်နစ့မ့ၢ်ဂ့ၤန့ၣ် ကအိၣ်ဒီးပှၤခဲလၢာ်ခဲဆ့လီၤ. ပအဲၣ်ဒိးအါထဲလဲၣ်န့ၣ် ပမၤန့ၢ်အီၤသ့ခဲလၢာ်လီၤ. တၢ်တခါန့ၣ်တၢ်လၢတၢ်ပှဲၤ ပှၤဟ့ၣ်နၤတစဲးဖိတမှဲးဖိဝဲန့ၣ် လၢပဂီၢ်ဒုး လီၤဘီလီၤမုၢ်လီၤ. အပီၣ်တတုန့ၣ် မ့ၢ်တၢ်တဆံးတက့ၢ်လီၤ. တၢ်တဆံးတက့ၢ်ဝဲန့ၣ် မ့ၢ်စ့ၢ်ကီးဝဲဒၣ်တၢ်ဆူးတၢ်ဆါဒီးတၢ်မၤဘၣ်ဒိစ့ၢ်ကီးဝဲဒၣ် ပသးသဟီၣ်လၢပကဒုးန့ၢ်ထံဒုးန့ၢ်ကီၢ် ပကတုၤလၢတၢ်ပညိလီၤ. လီၤဂာ်ဒ်သိးဒီး ပှၤလဲၤတၢ်ဖိတဂၤ မ့ၢ်နီၤ, ကလဲၤတုၤလၢတၢ်မၤလီၢ် ကလဲၤတုၤလၢတၢ်မၤနၢၤအလီၢ်န့ၣ် အတၢ်မၤဖီတၢၣ်န့ၣ် အိၣ်ဒီးတၢ်လၢတၢ်ပှဲၤဖဲန့ၣ်, အိၣ်ဒီးတၢ်နုၢ်ထံဒီးကနဲစီဖဲန့ၣ်, တၢ်အီၣ်ဒီဒူၣ်ဖဲန့ၣ် လၢလၢပှဲၤပှဲၤလီၤ မ့ၢ်လဲၤတုၤန့ၣ်, ဘၣ်ဆၣ်လဲၤလၢကျဲန့ၣ် အဂၤ 10 န့ၣ် အကျါန့ၣ် ပှၤတဂၤန့ၣ် ပှၤဟ့ၣ်အီၤဝဲဒၣ် ဃုအတဲာ် 10, ဘုအတဲာ် 10 တၢ်အီၣ်တနီၤ အဝဲအီၣ်ဝဲဒီးလီၤကီဝဲဒီး အီၣ်ဝဲဖဲကျဲန့ၣ်, ဒီးအီၣ်ဝဲတကးဒံးဘၣ် ကွဲးအတံၤသကိးသ့ၣ်တဖၣ်န့ၣ် ဃုဂၤနွံဂၤလၢကအီၣ်ဝဲဒီးမၤတံာ်တာ်လီၤသးဖဲကျဲဝဲန့ၣ်, ဒီးသးပ့ၤနီၣ်ဝဲဒၣ် အတၢ်လဲၤလၢအတၢ်ပညိၣ်ဖီတၢၣ်ဝဲန့ၣ် အိၣ်တၢ်လၢတၢ်ပှဲၤဝဲန့ၣ်, အဃိန့ၣ် အသူဝဲဒၣ်ကတၢၢ်ဝဲဒၣ်ဖဲကျဲန့ၣ်, ဒ်သိးပှၤကညီပတၢ်လဲၤကျဲလီၤ. အဃိန့ၣ် မ်ပသုတလီၤဂာ်ဒ်န့ၣ်တဂ့ၤ. ပကလဲၤသကိး ဘျၢဘျၢဃူဃူဒူဒူ ဖျိဖျိဖျါဖျါရှဲရှဲ ဆူပတၢ်မၤနၢၤ ဒီးစံၣ်ညီၣ်ဆၢတဲာ်လီၤက့ၤပသးဖဲန့ၣ်, အိၣ်မၤတံာ်တာ်သုသးလၢကျဲတဂ့ၤ, သုတၢ်ပညိၣ်အိၣ်မလဲၣ်န့ၣ်မၤအီၤ, ဒီးတၢ်ပညိၣ်န့ၣ်မ့ၢ်ထံသဘျ့ကီၢ်သဘျ့, ဒီးပပှၤကလုာ်ဒီးထူၣ်ဖျဲးလီၤ. ပထံသဘျ့ကီၢ်သဘျ့မ့ၢ်န့ၣ်န့ၣ် ပပှၤကလုာ်န့ၣ်ထူၣ်ဖျဲးလီၤ. ပထံသဘျ့ကီၢ်သဘျ့မ့ၢ်တန့ၢ်ဘၣ်ဆၣ်သနာ်က့န့ၣ် ပပှၤကလုာ်န့ၣ် ကဘၣ်ထူၣ်ဖျဲးလီၤ. မ့ၢ်တထူၣ်ဖျဲးလၢကီၢ်ပယီၤပူၤဝဲန့ၣ် ကဘၣ်ဟဲထူၣ်ဖျဲးလၢထံဂုၤကီၢ်ဂၤလီၤ. မ့ၢ်ဧါ, ပအိၣ်ဒၣ်ပှဲၤန့ၣ်လီၤ. အီၤသ့လီၤမ့ၢ်ဧါ. အဃိန့ၣ် ကထူၣ်ဖျဲးအဂီၢ်ဒီး ပဆၢမုၢ်လၢ်လၢကထူၣ်ဖျဲးလၢ ပထံပကီၢ်ဒၣ်ပဝဲ မ့ၢ်နီၤ. ဒီးမုၢ်တနံၤဝဲန့ၣ် ပကဟ့ၣ်က့ၤတၢ်သဘျ့လၢပထံဖိကီၢ်ဖိကိးဂၤဒဲး, ပကဘိးဘၣ်ရၤလီၤဟီၣ်ခိၣ်ဒီဘ့ၣ်ညါလၢ ပထံပကီၢ်အတၢ်သဘျ့အမုၢ်နံၤ, ပကမၤလၤကပီၤဝဲဒၣ် ပပှၤကလုာ်အထံအကီၢ် အတၢ်သဘျ့မုၢ်နံၤလၢ တၢ်သူၣ်တီသးရၤ, တၢ်လၢတၢ်ပှဲၤ, တၢ်ပာ်ကဖၢလၢသး, ဒ်သိးထံဂုၤကီၢ်ဂၤမၤဝဲအသိးန့ၣ်, ပဆၢတုၤလၢမုၢ်တနံၤဝဲန့ၣ်, အခဲအံၤန့ၣ် မၤထူရၤမုၢ်နံၤန့ၣ် ပမၤလၤကပီၤအီၤ လီၤဂာ်ဒ်သိးမုၢ်နံၤအဒိၣ်ကတၢၢ်လၢဒၣ် ပပှၤကလုာ်ပှၤကညီအကျါလီၤ. အဘီတဖၣ်န့ၣ် မၤထူရၤန့ၣ် မ့ၢ်ဝဲတၢ်သူၣ်အုးသးအုးအမုၢ်နံၤလီၤ. မ့ၢ်ဝဲတၢ်မၤလၤကပီၤဝဲဒၣ်သိၣ်ဒူသ့ၣ်တဖၣ်န့ၣ် လၢအလီၤတဲာ်ဆၣ်လီၤပ့ၢ်သ့ၣ်တဖၣ်ညါ ဘၣ်ဆၣ် ပဆၢမုၢ်လၢ်လၢပကမၤလၤကပီၤဘၣ်မုၢ်နံၤလၢအဒိၣ်န့ၣ် မၤထူရၤမုၢ်နံၤလၢအမ့ၢ်ဝဲဒၣ် မုၢ်တဖျၢၣ်ဝဲန့ၣ် ဟဲထီၣ်သဝီန့ၣ်, မုၢ်တဖျၢၣ်န့ၣ် ကထီၣ်တုၤလၢအပှဲၤ ကလၢကပှဲၤဒီးဝဲ, ဒီးပကမၤလၤကပီၤမုၢ်တဖျၢၣ်ဝဲန့ၣ် လၢမ့ၢ်ဝဲဒၣ်ပထံပကီၢ်တၢ်သဘျ့. အဃိန့ၣ် စးလၢထံဖိကီၢ်ဖိ သုးမုၢ်သံၣ်ဘိဖီၣ်စုကဝဲၤ တၢ်ဟးဂီၤအလီၢ်တအိၣ်ဘၣ်, ဘၣ်ဆူၣ်ထီၣ်ပသး, ဒိးစံးမၤစၢၤလီၤပသး, ဒိးစံးမၤစၢၤလီၤပသး, ပတၢ်ထံၣ်လၢ အတလီၤပလိာ်သ့ၣ်တဖၣ်ယါန့ၣ်, ပာ်လၢပကစၢ်တဂၤအ personal, မ့မ့ၢ်လၢ ထံဒီတဘ့ၣ် ကီၢ်ဒီတဘ့ၣ် ပှၤကလုာ်ဒီတဒူၣ်ခဲလၢာ်ခဲဆ့တၢ်ဘၣ်ထွဲန့ၣ် မ်ကဟဲစိာ်လၢပမဲာ်ညါ, မ့ၢ်ဧါ, အဝဲန့ၣ်ဘၣ်န့ၣ် ပတၢ်လဲၤကျဲန့ၣ် ကညီလီၤ. ပမ့ၢ်ဝဲချံန့ၣ် ဝဲဃူဃူ, ဝဲတနီၤတဝဲတနီၤတဂ့ၤ တၢ်ထံၣ်ဖုထီသ့ၣ်တဖၣ်ညါန့ၣ် တၢ်ဂ့ၢ်ဂုၢ် လၢတစဲးဒီးတစဲးန့ၣ် ကဲထီၣ်တၢ်ဒုးတၢ်လၢပကမၤန့ၢ်ထံသဘျ့ကီၢ်သဘျ့သ့စ့ၢ်ကီးလီၤ. အဃိန့ၣ် တၢ်ဆံးဆံးဖိန့ၣ်က့ ပကွၢ်ကပၤတသ့ဘၣ်. ကဲ မ့မ့ၢ်ဒ်န့ၣ်ဒီး မ့ၢ်နီၤ ပပှၤကလုာ်ပှၤကညီဖိသ့ၣ်လၢအိၣ်ဒီးတၢ်ခွဲးတၢ်ယာ် မ့ၢ်နီၤ ယအဲၣ်ဒိးတဲဘၣ်သု မ့ၢ်နီၤ ပာ်သူၣ်ပာ်သး မ့ၢ်နီၤ တၢ်လၢအပူၤကွံာ်န့ၣ် ပျဲပူၤကွံာ်က့ၤအီၤ မ့ၢ်နီၤ တၢ်အိၣ်သးလၢအပူၤကွံာ်လၢ အဝဲဒၣ်မ့ၢ်တဲလဲၣ် မၤဟးဂီၤသုသး မ့ၢ်နီၤ တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်န့ၣ် တဖိးသဲစးဘၣ် တဖိးမံဘၣ် တစံးနၤတၢ်ဘၣ်န့ၣ်အိၣ် လၢပှၤကလုာ်ပှၤကညီကျါန့ၣ် အဃိန့ၣ် မ့ၢ်တဲလဲၣ် not fair မ့ၢ်နီၤ အသုဝဲဘၣ်ကွၢ်ဆၢၣ်မဲာ်န့ၣ် it's not fair, wasn't fair, တ fair ဘၣ်အဃိန့ၣ် တဖိးမံဘၣ်အဃိန့ၣ် ကဲထီၣ် problem မ့ၢ်နီၤ ကဲထီၣ် ခတံၢ်တခါ အခတံၢ်တခါလၢအသးပူၤန့ၣ်မ့ၢ်နီၤ လၢကကွၢ်က့ၤအထံဖိကီၢ်ဖိ ကကွၢ်ထံၣ်လီၤက့ၤအသးအပှၤကလုာ်န့ၣ် ကွၢ်ကပာ်က့ၤဝဲ အိၣ် မ့ၢ် တၢ်သံတဖၣ်ယါန့ၣ်နီၤ ပာ်ကတီၢ်ကွံာ် ပာ်ကတီၢ်ကွံာ်အီၤ ပဆၢမုၢ်လၢ်လၢ ပပှၤကလုာ် လီၤဆီဒၣ်တၢ် ဖီၣ်စုကဝဲၤသုးမုၢ်ဒိၣ်သ့ၣ်တဖၣ်ယါန့ၣ် ဒီးပခိၣ်ပနၢ်ကိးဂၤဒဲးန့ၣ် အတၢ်မုၢ်လၢ်လၢကမ့ၢ်ဝဲဒၣ် မၤန့ၢ်က့ၤပထံပကီၢ်မး မ့ၢ်နီၤ အန့ၣ်အရ့ဒိၣ်ကတၢၢ်လီၤ. ဒီးပမ့ၢ်တုၤလၢတၢ်လၢတၢ်ပှဲၤန့ၣ်နီၤ ပကပၢၤကနိလၢအယွၤလီၢ်သ့ၣ်တဖၣ်ညါ ပသွံၣ်ပထံပဖံးပညၣ်သ့ၣ်တဖၣ်ညါလၢဘၣ်တၢ်လုၢ်ထီၣ် ဘၣ်တၢ်ဟ့ၣ်လီၤကွံာ်သးန့ၣ် ပကဘၣ်မၤလၤကပီၤက့ၤအသုဝဲ အသုကဒိးန့ၢ်ဘၣ်က့ၤတၢ်ဘူးတၢ်လဲကိးဂၤဒဲးလီၤ. ပလဲၤကပာ်သုဝဲတသ့ဘၣ်. အဃိန့ၣ် ပကဘၣ်လဲၤတုၤလၢပတၢ်မနုၤဖီတၢၣ်န့ၣ် မ့ၢ်တၢ်လၢအရ့ဒိၣ်, ပလဲၤမ့ၢ်တတုၤဘၣ်န့ၣ် ပှၤဟ့ၣ်လီၤအသးသမူသ့ၣ်တဖၣ်န့ၣ် ဟ့ၣ်လီၤအသးကလီကလီလီၤ. ပမၤလၤကပီၤမၤထူရၤန့ၣ်က့န့ၣ် မ့ၢ်တၢ်မၤလၤကပီၤမၤထူရၤလၢအကလီကလီလီၤ. ကကဲထီၣ် traditional တခါ, လုၢ်လၢ်တခါ, ဒီးယံာ်ဒီးယံာ်ထီၣ်န့ၣ် ကလီၤမၢ်လီၤ. မ့ၢ်ဧါ ပမ့ၢ်တတုၤလၢတၢ်မနုၤဖီတၢၣ်ဘၣ်န့ၣ်, အဃိန့ၣ် အရ့ဒိၣ်ဒိၣ်မးလၢပကဘၣ်တုၤလၢတၢ်မနုၤဖီတၢၣ်, ဃုာ်ဒီးပကဘၣ်မၤလၤကပီၤက့ၤပှၤသ့ၣ်တဖၣ်ညါန့ၣ်, ပကဘၣ်လုၢ်ထီၣ်က့ၤအသွဲဒၣ်န့ၣ်, ပမ့ၢ်တဲန့ၣ် အဘူးအတီၤသ့ၣ်တဖၣ်ညါန့ၣ်, ပှၤလၢအဟ့ၣ်တ့ၢ်လီၤသးသမူဒုးတန့ၢ်ဘၣ်အဘူးအလဲဘၣ်. ဘၣ်ဆၣ်သနာ်က့န့ၣ် အဖိအလံၤလၢခံတစိၤန့ၣ် ကဘၣ်ဒိန့ၢ်ဘၣ်ဝဲလီၤ. ပှၤလၢအစုအခီလီၤမၢ်ဒီး ကဒိးန့ၢ်ဘၣ်က့ၤတၢ်လၤကပီၤလီၤ. ပမ့ၢ်တုၤလၢတၢ်မၤလိာ်ဖီတၢၢ်န့ၣ်, ပမ့ၢ်တတုၤဘၣ်ဒီး တၢ်ခဲလၢာ်ခဲဆ့န့ၣ် ကမ့ၢ်တၢ်ကလီကလီလီၤ. အဃိန့ၣ် မ့ၢ်တၢ်လၢအရ့ဒိၣ် လၢပကဘၣ်လဲၤတုၤလၢပတၢ်မၤနၢၤဖီတၢၢ်န့ၣ် ထံၣ်ကၠိပတၢ်မၤနၢၤဖီတၢၢ် ဖျိဖျိဖျါဖျါရှဲရှဲ ဒီးပကဂၢၢ်သကိး ဆူပတၢ်မၤနၢၤဖီတၢၢ်. အဃိန့ၣ် ပပှၤကလုာ်ပှၤကညီသ့ၣ်တဖၣ်ညါ ယတဲမ့ၢ်ကန့ၣ် လၢအိၣ်လၢ ထံချၢကီၢ်ချၢမ့ၢ်အိၣ်လၢတၢ်ခွဲးတၢ်ယာ်န့ၣ်န့ၣ် သ့ၣ်နီၣ်ထီၣ်က့ၤပပှၤကလုာ် လၢဘၣ်ကွၢ်ဆၢၣ်မဲာ်တၢ် အိၣ်ဒီးတၢ်သူၣ်ဖးသးဆး လၢပပှၤကလုာ်အဖီခိၣ် အိၣ်ဒီးတၢ်သူၣ်အိၣ်သးအိၣ် တိစၢၤမၤစၢၤက့ၤပှၤကလုာ်, ပမၤအီၤလၢပဂံၢ်ပဘါ လၢပကဘၣ်လဲၤဖီၣ်ဒီးကျိဒီးခးတၢ်မ့ၢ်တသ့ဘၣ်ဆၣ်သနာ်က့န့ၣ် ပမၤတၢ်မၤနံၤကျိၣ်နံၤစ့, အန့ၣ်န့ၣ်က့မ့ၢ်တၢ်ဘူၣ်တၢ်တီၤတခါကလီၤ လၢပကဆှၢလီၤအီၤဒီးမၤစၢၤဆီၣ်ထွဲဝဲဒၣ်ပပှၤကလုာ်လၢလီၢ်ခံန့ၣ်သ့. တဂၤဒုတညီဘၣ်, ခံဂၤဒုကကိညၣ်လီၤ, သၢဂၤဒုန့ၣ်ဒီးကဂ့ၤလီၤ. အဂၤလၢကလီၢ်လၢကကွဲၢ်ဒုန့ၣ်ဒီးကွၢ်ကီမုာ် လီၤဘီလီၤမုၢ်, အဃိန့ၣ် တၢ်မၤသကိးတၢ်, တၢ်တိစၢၤမၤစၢၤလိာ်သးန့ၣ် မ့ၢ်တၢ်လၢအရ့ဒိၣ် ယူးယီၣ်ပာ်ကဲသုကိးဂၤဒဲးလီၤ. ခိၣ်နူာ်ခိၣ်နၢ်သရၣ်သမါသ့ၣ်တဖၣ်ညါ, ဟ့ၣ်ဂံၢ်ဟ့ၣ်ဘါ ပပှၤကလုာ်ပှၤကညီ, တၢ်အိၣ်ဖှိၣ်သရၣ်မ့ၢ်ဂ့ၤ, သီခါမ့ၢ်ဂ့ၤ, ပၢၤကီၢ်မ့ၢ်ဂ့ၤ, community အခိၣ်အနၢ်သ့ၣ်တဖၣ်ညါမ့ၢ်ဂ့ၤ, မ်ပကွၢ်သကိးတၢ်ဝးဝး, ပကမၤစၢၤထဲပှၤဘၣ်ကီဘၣ်ခဲန့ၣ် တလၢတပှဲၤဘၣ်. ပကမၤစၢၤထဲသုးမုၢ်သံၣ်ဘိန့ၣ် တလၢတပှဲၤဘၣ်. နၤလၢနလီၢ်ယၤလၢယလီၢ် တဂၤလၢပတၢ်သနၢၣ်ဒၣ်ဝဲ ကဲတၢ်ဘျုးတၢ်ဖှိၣ်ခဲလၢာ်ခဲဆ့လီၤ. နမ့ၢ်မၤစၢၤပှၤဘၣ်ကီဘၣ်ခဲဒီးမၤစၢၤအီၤ, ဘၣ်ဒံးဘၣ်ကမၣ်ပှၤဂၤတဂ့ၤ. နမူဒါလၢမၤစၢၤပှၤဘၣ်ကီဘၣ်ခဲဒီးမၤစၢၤပှၤဘၣ်ကီဘၣ်ခဲ, ပှၤလၢအဒုးတၢ်သ့ၣ်တဖၣ်ညါန့ၣ် ကဘၣ်ဒုးတၢ်လီၤ. ပှၤဘၣ်ကီဘၣ်ခဲပှၤဖှီၣ်ပှၤယာ်န့ၣ် ကအိၣ်လီၤ. တၢ်ဒုးတၢ်ယၤမ့ၢ်တအိၣ်ဘၣ်ဆၣ်သနာ်က့န့ၣ် ပှၤဘၣ်ကီဘၣ်ခဲပှၤဘၣ်ဖှီၣ်ပှၤယာ်န့ၣ် ကအိၣ်လီၤ. ပှၤဘၣ်ကီဘၣ်ခဲပှၤဘၣ်ဖှီၣ်ပှၤယာ်န့ၣ် ကအိၣ်ဒီးပှၤထီဘိလီၤ. ကစၢ်ခရံာ်ဒွဲ ယဲဒၣ်ယတအိၣ်ဒီးသုထီဘိ, မ့မ့ၢ်ပှၤကရၢန့ၣ်ကအိၣ်ဒီးသုထီဘိလီၤ. အဃိန့ၣ် လၢသုမၤစၢၤပှၤဘၣ်ကီဘၣ်ခဲန့ၣ် မၤစၢၤပှၤဘၣ်ကီဘၣ်ခဲ, တဘၣ်တဲအၢတဲသီတဲဟးဂီၤပှၤဂၤတဂ့ၤ. သုမၤတၢ်ဂ့ၤန့ၣ် မၤတၢ်ဂ့ၤန့ၣ်မၤဟီ, သုမၤတၢ်ဂ့ၤဒီးသုလဲၤတအၢပှၤဂၤလၢန့ၣ် တမ့ၢ်တၢ်လၢအကြၢးဘၣ်နီၤ. ပမၤစၢၤဝဲဒၣ် လၢသုးမုၢ်သံၣ်ဘိ တၢ်မၤန့ၢ်ထံမၤန့ၢ်ကီၢ်ဒီးမၤဟီ, ဒီးတဘၣ်ဘၣ်ဒံးဘၣ်ကမၣ်လၢ ပှၤဘၣ်ကီဘၣ်ခဲတဂ့ၤ, ပှၤပၢတၢ်ပြးတၢ်တဂ့ၤဘၣ်တဂ့ၤ. ပတၢ်ပညိၣ်န့ၣ် ပဒုးထံဒုးကီၢ်ဒုးထံဒုးကီၢ် ပှၤလၢမၤစၢၤဆီၣ်ထွဲပှၤန့ၣ် အိၣ်လီၤ. အါမ့ၢ်ဂ့ၤစဲးမ့ၢ်သ့ၣ်ညါဘၣ် မ့ၢ်အိၣ်ဒီးဝံၤလီၤ. ဒီးလဲၤအီၤဒ်န့ၣ်, ဘၣ်မနုၤဃိန့ၣ် ပတၢ်ပညိၣ်ဖီတၢၢ်န့ၣ် အရ့ဒိၣ်န့ၢ်ဒံးတၢ်သ့ၣ်တဖၣ်ညါဒံး, တၢ်ဂ့ၤဂ့ၤန့ၣ်အိၣ်ထီၣ်ဒီဒူၣ်လီၤ. ဘၣ်ဆၣ်တၢ်လၢတၢ်ပှဲၤန့ၣ် ပတၢ်ပညိၣ်ဖီတၢၢ်န့ၣ် တၢ်ပနီၣ်တဂ့ၤ. အဃိန့ၣ် မၤသကိး, ဟ့ၣ်ဂံၢ်ဟ့ၣ်ဘါသကိးလိာ်သး, မ့တမ့ၢ်လၢနစိၤဒီးယစိၤဘၣ်ဆၣ်သနာ်က့န့ၣ် ပဖိပလံၤအစိၤန့ၣ်အိၣ်ဒံး, ဘၣ်သ့ၣ်န့ၣ် အသွဲၣ်ကမၢဝဲတမံၤအိၣ်ဒံး, အတၢ်ထံၣ်အသီသ့ၣ်တဖၣ်ညါကအိၣ်ထီၣ်လီၤ. ဆၢကတီၢ်မုၢ်နံၤမုၢ်သီတၢ်လဲၤထီၣ်လဲၤထီ, ပကွၢ်ကဒါက့ၤအပူၤကွံာ်အနံၣ် 50, အနံၣ် 50 လီၤနီၤ, တၢ်ဆီတလဲအိၣ်ထီၣ်ဆံးအါလဲၣ်. Technology တၢ်လဲၤထီၣ်လဲၤထီဆံးအါလဲၣ်. ခါဆူညါအနံၣ် 50 န့ၣ် တၢ်ကမၤအသးဒ်လဲၣ်. တၢ်ကမၤအသးလၢတၢ်ဆၢကတီၢ်လီၤ. ဘၣ်ဆၣ်တၢ်ဆၢကတီၢ်လၢပစိၤခဲအံၤန့ၣ် ပဘၣ်ကွၢ်ဆၢၣ်မဲာ်န့ၣ်နီၤ, ပကဘၣ်ကွၢ်ဆၢၣ်မဲာ်အီၤလီၤ. တၢ်လၢပမၤသ့မၤန့ၢ်န့ၣ်မနုၤလဲၣ်. မ့ၢ်တၢ်မနုၤလဲၣ် တၢ်လၢပမၤသ့မၤန့ၢ်န့ၣ် ပကဘၣ်မၤလၢပှဲၤက့ၤတၢ်လၢ အလီၤဟူးလီၤဟိလီၤပျ့ၤသ့ၣ်တဖၣ်ညါ, လၢပပှၤကလုာ် ပသုးမုၢ်သံၣ်ဘိသ့ၣ် ဘၣ်ကွၢ်ဆၢၣ်မဲာ်ဝဲန့ၣ်, မ့ၢ်နီၤ အတၢ်အီၣ်တၢ်ယၢၤ, အတၢ်ဆူးတၢ်ဆါ, အတၢ်ဆူးအိၣ်ချ့, အဂံၢ်အဘါ, အတၢ်ဖိတၢ်လံၤ, လၢတယၢတလၢတပှဲၤသ့ၣ်တဖၣ်ညါန့ၣ် ပကဘၣ်မၤ, မူဒါအိၣ်ဒီးပှၤ, မ့ၢ်ဧါ, ပတတုၤလၢတၢ်လၢတၢ်ပှဲၤဒံးဘၣ်, ပအိၣ်ဘှံးတသ့ဒံးဘၣ်, ပအိၣ်ဘှံးတသ့ဒံးဘၣ်နီၤ. တဘၣ်ဆိကမိၣ်လၢ ပတုၤလၢတၢ်လၢတၢ်ပှဲၤလံ ဒီးပအိၣ်ဘှံးသ့လံဒ်တဂ့ၤနီၤ. ပှၤလၢအိၣ်ဘှံးန့ၣ် မ့ၢ်ဝဲဒၣ်ပှၤလၢအဃၣ်လံနီၤ, အရှုံးလံနီၤ. အဃိန့ၣ် ခိၣ်နၢ်သ့ၣ်တဖၣ်ယါန့ၣ် ပလီၢ်သး, အိၣ်ဘှံးတဂ့ၤ, မ့ၢ်အိၣ်ဘှံးဒီး နဟ့ၣ်အရှုံးလံ. နအိၣ်ဘှံးသ့အသိးဒီး ပှၤလၢအဖီလာ်က့ၤ နအိၣ်ဘှံးသ့ကလီ, အိၣ်ဘှံးကိးဂၤဒဲးဒီး တတုၤလၢတၢ်မၤနၢၤလၢၤဘၣ်. မ့ၢ်တုၤလၢတၢ်မၤနၢၤန့ၣ် မ့ၢ်အိၣ်ဘှံး အဃိန့ၣ် ပကွၢ်ကဒါက့ၤ ပသုးမုၢ်သံၣ်ဘိ တၢ်ဟူးတၢ်ဂဲၤလၢထံလီၢ်ကီၢ်ပူၤန့ၣ် ပထံၣ်ဒီးပသ့ၣ်ညါလီၤနီၤ, တလိၣ်တဲအါလၢၤဘၣ်, လိၣ်ဘၣ်မနုၤလဲၣ် မနုၤလဲၣ်န့ၣ် လိၣ်ဘၣ်တၢ်ဒီဒူၣ်. အဃိန့ၣ် မ်ပကတိစၢၤမၤစၢၤသကိးလိာ်သး, မၤလၢပှဲၤထီၣ်အသွဲဒၣ်တၢ်လီၤဟူးလီၤဃိသ့ၣ်တဖၣ်ညါန့ၣ် မၤပှဲၤက့ၤ, တမ့ၢ်ထဲလၢပှၤလၢအိၣ်လၢထံချၢကီၢ်ချၢဘၣ်, လၢထံလီၢ်ကီၢ်ပူၤမ့ၢ်ဂ့ၤ, ဟံးထီၣ်သကိး ဖီၣ်ထီၣ်သကိးမူဒါ, ပာ်ဖှိၣ်သကိးမၤသကိးတၢ် မ့ၢ်နီၤ, တဘၣ်ခွဲးအဒူၣ်အထၢ, တဘၣ်တိၢ်လီၤမံလၢတၢ်အဆၢတဂ့ၤ, မ့ၢ်နီၤ, မၤသကိးက့ၤတၢ်, သုမ့ၢ်တမၤတၢ်မ့ၢ်တၢ်တီ, လဲၤတၢ်လၢတၢ်ပညိၣ်ဘၣ်န့ၣ်နီၤ, မၤဃုာ်တဂ့ၤ, အိၣ်ယံၤယံၤ, ဒီးမ့ၢ်သ့န့ၣ် မၤတံာ်တာ်တဂ့ၤ, မ့ၢ်နီၤ, အခီပညီန့ၣ် သုးဒၢးချံတဘ့ၣ်ဝဲန့ၣ်န့ၣ်, သုမ့ၢ်တၢ်ပညိၣ်မ့ၢ်တအိၣ်လၢကလဲၤတုၤဖဲဒၣ်ကီးတဘ့ၣ်ဝဲန့ၣ်မ့ၢ်နီၤ, တဘၣ်အိၣ်ဖဲချံပူၤဒီး မၤယံၤ မၤဃၢဒီးချံတဂ့ၤ, စံၣ်လီၤကွံာ်လၢချံပူၤဒီးလီၤမၢ်ကွံာ်, သုမၤအီၤသ့, အိၣ်ဒီးတၢ်သူၣ်ဖးသးဖျး, မ့ၢ်နီၤ, မ့ၢ်ဧါ, ပှၤလၢအကလဲၤသ့ၣ်တဖၣ်န့ၣ် ပျဲအသွဲလဲၤဝဲ, ဒီး ပမ့ၢ်ကဲပှၤလၢအမၤစၢၤဆီၣ်ထွဲဒီး မၤစၢၤဆီၣ်ထွဲဒၣ်, ပှၤလၢအကဲဝဲဒၣ်ပှၤမၤတၢ်ဖိသ့ၣ်တဖၣ်ညါဒီး မၤအီၤ တီတီလိၤလိၤ ကျိကျိဖျါဖျါရှဲရှဲ, မူဒါလၢလီၤဘၣ်ပှၤ မၤလၢပှဲၤသကိး, အဲၣ်ဒိးတဲဒၣ်ထဲအံၤလီၤ, မ့ၢ်နီၤ, တဂီၤညါအံၤန့ၣ် အဲၣ်ဒိးဒုးသ့ၣ်ညါလီၤက့ၤဝဲဒၣ် ပှၤကညီဖိကိးဂၤဒဲး, မ့ၢ်နီၤ, ဒီးအဲၣ်ဒိးတဲထွဲလီၤဆီဒၣ်သုးက့လွံၢ် လၢခံကတၢၢ်တၢ်အိၣ်သး ယဲအံၤလီၤ, သုးက့လွံၢ်န့ၣ် ပလီၢ်ပသး အိၣ်ဒီးပခိၣ်ပနၢ်သ့ၣ်တဖၣ်အါမး, ပလီၢ်ပသးလၢတၢ်စံးတၢ်ကတိၤ, တၢ်တဲခွဲးခွး, မ့ၢ်နီၤ, တၢ်ငဲၤငၣ်လိာ်သး, တၢ်သ့ၣ်တဖၣ်ညါန့ၣ် မ့ၢ်တၢ်မၤဒံးတၢ်ပကျိၤပကျဲကလီၤ. ပမ့ၢ်ကတိၤတၢ်ကတိၤလၢအဖုၣ်န့ၣ်လီၤဂာ်ဒီး ထွံၣ်မီၤလိာ်သး အဃိန့ၣ် အိၣ်ဃူအိၣ်ဖိးက့ၤ, မၤသကိးတၢ်, လဲၤသကိးဆူပတၢ်ပနၢ်ဖီတၢၣ်, မ့ၢ်နီၤ, ဆၢဂ့ၤဆၢဝါသုကိးဂၤဒဲး, ဒီးဆၢမုၢ်လၢ်ဆၢထံၣ်ဘၣ်က့ၤပထံသဘျ့ကီၢ်သဘျ့ လၢအမ့ၢ်တၢ်လၢတၢ်ပှဲၤ, ဂီၤလၢဂ့ၤကိးဂၤဒဲး.